ကဲ နၤလၢအဂ့ၤတဘျီကဒီး ကပာ်ဖျါထီၣ်ကဒီးပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. အဝဲကဲဝဲဒၣ်တၢ်အိၣ်မူခံကုာ်တကုာ် လၢကပာ်ဖျါထီၣ်ဝဲဒၣ်ပှၤဆှၢဃီၤတၢ်မၤစၢၤန့ၣ်လီၤ. ဒီးတၢ်တဒူၣ်အံၤန့ၣ် ပှၤမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဝ့ၢ်လၢပကိးဝဲဒၣ်လၢ Spokane ဒီးလၢ Washington ကီၢ်အမဲရကၤနီၤ. ပှၤမၤစၢၤတၢ်တိခိၣ်တဂၤန့ၣ် မ့ၢ်လၢကးတီ ဒီးမၤစၢၤဝဲဒၣ်ယဲၢ်ပီၢ်, ဒီးခံဂၤတဂၤန့ၣ် မံလိ မၤစၢၤဝဲခံပီၢ်, ဒီးသၢဂၤတဂၤန့ၣ် တၢ်တဂၤအံၤန့ၣ် အီန့ၣ် မၤစၢၤဝဲဒၣ် 40, လွံၢ်ဂၤတဂၤန့ၣ် ကၠီၤဟံၣ်သါ မၤစၢၤဝဲဒၣ်တပီၢ်, ဒီးယဲၢ်ဂၤတဂၤန့ၣ် ဆံးဖိ မၤစၢၤဝဲ 50, ဒီးဃုဂၤတဂၤန့ၣ် အဲၣ်ကီၢ် မၤစၢၤဝဲဒၣ်တပီၢ်, နွံဂၤတဂၤန့ၣ် ကီၢ်မူ မၤစၢၤဝဲဒၣ် 50, ဒီးဃိးဂၤတဂၤန့ၣ် ဝါဂရ့ မၤစၢၤဝဲဒၣ်တပီၢ် 50, ဒီးခွံဂၤတဂၤန့ၣ် စိနံၣ် မၤစၢၤဝဲခံပီၢ်, ဒီးနီၣ်ဂံၢ် 10 န့ၣ် လၢမူ မၤစၢၤဝဲဒၣ်ခံပီၢ် 60 န့ၣ်လီၤ. စ့သ့ၣ်တဖၣ်အံၤန့ၣ် န့ၢ်ဝဲဒၣ် လၢ dollar န့ၣ် 1650, 1650 ဒီးပှၤမၤစၢၤတၢ်သ့ၣ်တဖၣ်န့ၣ် ပကိးဝဲဒၣ် အမံၤလၢဖုကိးလ့ ဒီးအသမူသကိးသ့ၣ်တဖၣ်န့ၣ်လီၤ. ဒီးန့ၢ်ဝဲဒၣ်လၢစ့ယိၤန့ၣ် 53,058 ဘး. စ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲအဝဲမၢလီၤဃာ်ယၤဒ်အံၤ တဲဝဲဒၣ်မ့ၢ်မၤစၢၤဝဲပှၤစံၣ်ပယီၤ ပှၤလၢအဘၣ်နးဘၣ်က့ၤလၢဆၢကတီၢ်ခါအံၤသ့ၣ်တဖၣ်န့ၣ် 47,000, 77,000 န့ၣ်ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲ 33,058 ဘးန့ၣ် အဝဲဟ့ၣ်လီၤယၤလၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖုကိးလ့ အဒီးသမူဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Spokane, Washington ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤကဒါဆူမဲာ်ညါတဒူၣ်လီၤ. ဆူမဲာ်ညါတဒူၣ်အံၤတဒူၣ်အံၤန့ၣ် အဝဲဒၣ် ကီၢ်လီၤအသူဝဲသ့ၣ်တဖၣ်န့ၣ် အကရူၢ်မံၤဒ်အံၤ ကိးဝဲဒၣ်လၢခုၣ်န့ၢ်ထံယွၤလၢလၢချၢ ကရူၢ်ဝဲအံၤ ခုၣ်န့ၢ်ထံယွၤလၢလၢချၢကရူၢ်န့ၣ်လီၤ. အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ ဆှၢဃီၤဝဲဒၣ်တၢ်မၤစၢၤ 32,259 ဘး ဒီး 37 စတၢ်, 37 စတၢ်န့ၣ် တန့ၢ်ဘၣ်ဘၣ်လီၤ. န့ၢ်ဘၣ်ဝဲဒၣ် 32,259 ဘးတီတီန့ၣ်လီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်တိခိၣ်တဂၤန့ၣ် ကိးဝဲဒၣ်မံၤလၢဖးဘ့လ့ဒီးပှၤဟံၣ်ဖိဃီဖိ မၤစၢၤဝဲခံပီၢ်, ဒီးဆူမဲာ်ညါတဂၤန့ၣ် ဖုတံသဲ မၤစၢၤဝဲဒၣ်ခံပီၢ်, သၢဂၤတဂၤန့ၣ် ပံလူးမိၢ် မၤစၢၤဝဲတပီၢ်, လွံၢ်ဂၤတဂၤန့ၣ် ထံဆှံဖံ မၤစၢၤဝဲဒၣ်တပီၢ်, ဒီးယဲၢ်ဂၤတဂၤန့ၣ် အ့ဖီစ့မိၢ် မၤစၢၤဝဲတပီၢ်, ဒီးဃုဂၤတဂၤန့ၣ် ဝ့လ့မိၢ် မၤစၢၤဝဲဒၣ်တပီၢ်, ဒီးနွံဂၤတဂၤန့ၣ် ကူၣ်သ့မိၢ် မၤစၢၤဝဲဒၣ်တပီၢ်, ဒီးဃိးဂၤတဂၤန့ၣ် လ့ပၣ်ဖု မၤစၢၤဝဲဒၣ်တပီၢ်, ဒီးခွံဂၤတဂၤန့ၣ် ဖးအီၣ်သး မၤစၢၤဝဲဒၣ် 50, နီၣ်ဂံၢ် 10 န့ၣ် ထူစ့ဖံ မၤစၢၤဝဲဒၣ် 50, နီၣ်ဂံၢ် 11 န့ၣ် ထူစ့ပၢ် မၤစၢၤဝဲဒၣ် 20, နီၣ်ဂံၢ် 12 န့ၣ် စီၤယိၤစဲးမိၢ်, စီၤယိၤစဲးမိၢ် မၤစၢၤဝဲဒၣ် 20, ဒီး 13 အကတၢၢ်တဂၤန့ၣ် ကိးဝဲဒၣ်မံၤလၢဖးဆီ မၤစၢၤဝဲဒၣ် 10 န့ၣ်လီၤ. အဝဲဒၣ် စ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲ အဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ် မ့ၢ်မၤစၢၤဝဲဒၣ်ဖိဒိၣ်မုၣ်လၢအဝၤသံတဂၤ ယဆိကမိၣ်သးကမ့ၢ်ဝဲဒၣ်သုးလၢအဟ့ၣ်လီၤသးသမူ အနီၢ်ကီၢ်န့ၣ်အိၣ်ခံဂၤနီၤ. ဘၣ်ဆၣ်နာ်က့ဒီး ပှၤသ့ၣ်ညါဝဲဒၣ်ကိးဝဲဒၣ်လၢတၢ်တိဝၤတဂၤန့ၣ် အါတက့ၢ်ဖိနီၤ. ယဆိကမိၣ်သးကမ့ၢ်လၢ တၢ်တိအမါသ့ၣ်သ့ၣ်နီၤ မၤစၢၤဝဲဒၣ်ဖဲန့ၣ်န့ၣ် 50,000 ဒီးဝံၤဘျီန့ၣ်ဒီး ခံခါတခါဃီန့ၣ် မၤစၢၤပှၤစံၣ်တၢ်ဒုး ပှၤလၢအိၣ်လၢကဘီယူၤခးလီၤတၢ်သ့ၣ်တဖၣ်အလီၢ်တဲဝဲဒၣ် မ့ၢ်မၤစၢၤဝဲဒၣ်ပှၤသ့ၣ်တဖၣ်န့ၣ် 10,000 ဝံၤဘျီန့ၣ် အဝဲဒၣ်ဆူမဲာ်ညါတခါန့ၣ် မၤစၢၤပှၤသုးဖိ လၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် 150,000 မၤစၢၤပှၤသုးဖိလၢတၢ်မဲာ်ညါ 150,000 ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် အဝဲဟ့ၣ်လီၤယၤ 15,000 ပီၢ် ဝံၤဘျီန့ၣ် ဟ့ၣ်လီၤစ့ၢ်ကီးယဖိခွါ ဒူဒူဆၢန့ၣ် ယဲၢ်ပီၢ်စ့ၢ်ကီး ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 2,059 ဘးန့ၣ် တဲဝဲဒၣ်မၢယထၢနုာ် လၢတၢ်မၤဘူၣ်ဒၢပူၤန့ၣ်လီၤ. မ့ၢ်တုၤလၢ Sunday မး ကလဲၤဖျီနုာ်န့ၢ်အီၤ 259 ဘး, အဝဲအံၤန့ၣ် မ့ၢ်ဝဲဒၣ် ခုၣ်န့ၢ်ထံယွၤလၢလၢချၢကရူၢ် အဝဲ Saint Paul Minnesota တၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကတၢၢ် အံၤတဒူၣ်အံၤန့ၣ် အဝဲ ဆှၢဃီၤဝဲဒၣ်စ့ဖးအါဖိညါက့ 950,000 147 ဘး, ဒီးအစတၢ် 50, အစတၢ် 50 န့ၣ်ဒုးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 950,147 ဘးန့ၣ်လီၤ. အဝဲဒၣ်ပှၤမၤစၢၤတၢ် ကျိၣ်စ့တခါအံၤန့ၣ် ပှၤမၤစၢၤတၢ်အမံၤန့ၣ် ပကိးဝဲဒၣ်အမံၤလၢ မ့ၢ်ဆံသူၣ် ဒီးနီၢ်ဆၣ်လွဲ ခံဂၤလီၤ, ခံဂၤလီၤ. အဝဲဒၣ် အိၣ်ဝဲဒၣ်လၢ Aberdeen လၢ South Dakota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၢမၤစၢၤ ပှၤလၢအစံၣ်ပယီၤသ့ၣ်တဖၣ်တဲဝဲဒၣ် မၢလီၤဃာ်ဝဲဒၣ်ဒ်န့ၣ်လီၤ. မၤစၢၤပှၤလၢအစံၣ်ပယီၤသ့ၣ်တဖၣ်န့ၣ် 930,147 ဘး, စ့ဒၢလၢအတီၣ်ကတၢၢ်တဖျၢၣ်လီၤ. စ့ဒၢလၢအတီၣ်ကတၢၢ်တဖျၢၣ်လီၤ. ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး အဝဲပာ်တ့ၢ်န့ၢ်က့ၤယၤ 20,000 သိပှ့ၤချါပှ့ၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မ့ၢ်ဆံသူၣ် ဒီးနီၢ်ဆၣ်လွဲ အိၣ်ဝဲဒၣ်လၢ Aberdeen, South Dakota ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး, ဆူမဲာ်ညါတဒူၣ်န့ၣ် အအံၤတဒူၣ်အံၤ ဆှၢဃီၤဝဲဒၣ်စ့ လၢအံၤစုန့ၣ် 446,615 ဘးဒီး 44 စတၢ်, 44 စတၢ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 446,615 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ် ကိးဝဲဒၣ်လၢ Iowa ကညီမိၢ်သ့ၣ်တဖၣ် အိၣ်ဝဲဒၣ်လၢ Des Moines, Des Moines န့ၣ် Iowa လီၤတံၢ်လီၤနီၤ, အတၢ်မၤစၢၤဆီၣ်ထွဲ အခီပညီန့ၣ် ကညီမိၢ်တဖၣ် အတၢ်မၤစၢၤဆီၣ်ထွဲ အဝဲဒၣ်ကီၢ်လီၤအကရူၢ်သ့ၣ်တဖၣ်န့ၣ် အမံၤဒ်န့ၣ်, အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ် ကျိၣ်စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ်သုးက့ 5 ပှၤစံၣ်ပယီၤသ့ၣ်တဖၣ်န့ၣ် အတၢ်အီၣ်ပှ့ၤ 400,000 န့ၣ်လီၤ. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤ 40,615 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကညီမိၢ်သ့ၣ်တဖၣ် အိၣ်ဝဲဒၣ်လၢ Des Moines, Iowa အတၢ်မၤစၢၤ ဆီၣ်ထွဲက့ၤဝဲဒၣ် ပှၤလၢအဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ် ဆူမဲာ်ညါတဒူၣ်ကဒီးနီၤ, အအံၤတဒူၣ်အံၤန့ၣ် အဝဲ သီနုာ်ဃီၤဝဲဒၣ်စ့လၢယ bank account ပူၤ, အဝဲတဲဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် တကိးဖျါမံၤဘၣ်နီၤ, တဲဒၣ်တၢ်ဝဲလၢအိၣ်ဝဲဒၣ်တၢ်လီၢ် လၢအမၤတၢ်လၢဘီကီးန့ၣ် ကိးဝဲဒၣ်လၢ ဘၣ်မ့ၣ်ခး ဘၣ်ပူ 54 တၢ်လီၢ်န့ၣ် စမူးပြၤကၣ်အကီၢ်ရ့ၣ် အသုဝဲသ့ၣ်တဖၣ်န့ၣ် ကရၢကရိထီၣ်အသး မ့ၢ်ဝဲဒၣ်ပပှၤကညီဖိသ့ၣ်တဖၣ် ဖံးတၢ်မၤတၢ်လၢယိၤကီၢ် လၢကိၢ်ပူၤဝ့ၢ်ပူၤသ့ၣ်တဖၣ် ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဒီးအစ့ 50,000 အံၤန့ၣ် အဝဲ မၢယမၤစၢၤဝဲဒၣ် ပှၤစံၣ်ပယီၤ ပှၤလၢအဘၣ်ကီဘၣ်ခဲလၢသုးက့ 5 သ့ၣ်တဖၣ်န့ၣ်လီၤ. မၢမၤစၢၤဝဲဒၣ် 50,000 ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပပှၤကလုာ် လၢဟဲတူၢ်လဲၤတူၢ်ငါလၢကိၢ်ပူၤဝ့ၢ်ပူၤသ့ၣ်တဖၣ်လၢယိၤကီၢ် ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ, ဆူမဲာ်ညါတဒူၣ်န့ၣ် အအံၤတဒူၣ်အံၤန့ၣ် ဆှၢဃီၤဝဲဒၣ်စ့လံစုပူၤ 210,000 ဘး ဒီး 85 စတၢ်, 85 စတၢ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 213,000 ဘးလီၤ. 213,000 ဘး. စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်အမံၤန့ၣ် ကိးဝဲဒၣ်လၢ အရံဖိ ဒီးဆံးဆံးဖိ မၤစၢၤဝဲဒၣ်ယဲၢ်ပီၢ်, ယဲၢ်ပီၢ်န့ၣ်လၢအမဲရကၤအစ့နီၤ. ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ် ကိးဝဲဒၣ်မံၤလၢဖံဒါလ့ထူ မၤစၢၤဝဲဒၣ်တပီၢ်စ့ၢ်ကီး, ဒီးသၢဂၤတဂၤအဲၣ်တီလုၢ်ပှ့ၤ မၤစၢၤဝဲဒၣ် 50 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ ပှၤစ့ကစၢ်မၢလီၤဃာ်ယၤ တဲဝဲဒၣ်မၤစၢၤပှၤသုးဖိလၢအလီၤဘှံးလီၤ တီၤသ့ၣ်တဖၣ် လၢတၢ်မဲာ်ညါန့ၣ် 190,000 တဲဝဲဒၣ် 190,000 ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲ 1 မၢတပီၢ်ဒီးသၢဘးန့ၣ် အဝဲဟ့ၣ်လီၤဝဲဒၣ်အဟံၣ်ဖိခွါ ဒူဒိၣ်ဆၢအတၢ်နုၢ်ခံပှ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်အရ့ဖိ ဒီးဆံးဆံးဖိ ဒီးဖံဒါလ့ၤထူ ဒီးအဲၣ်တီလုၢ်ပှ့ၤသ့ၣ်တဖၣ် တၢ်ဆီၣ်ထွဲမၤစၢၤက့ၤ ပှၤကလုာ်လၢထံလီၢ်ကီၢ်ပူၤန့ၣ်လီၤ. ဒီးဒူၣ်ဖိထၢဖိတဒူၣ်အံၤန့ၣ် အိၣ်ဝဲဒၣ်လၢ Saint Paul လၢ Minnesota န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး, ဆူမဲာ်ညါတဒူၣ်အံၤတဒူၣ်အံၤန့ၣ် အဝဲဒၣ်ဆှၢဃီၤစ့လၢစုပူၤ 32,815 စတၢၢ်, 15 စတၢၢ်န့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 32,805 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အဝဲ ခီနီၤ ကွဲးဝဲဒၣ်လၢမိၢ်လိၣ် ဒီးအပှၤဟံၣ်ဖိအတၢ်မၤစၢၤ, မိၢ်လိၣ်ဒီးအပှၤဟံၣ်ဖိအတၢ်မၤစၢၤ အခီပညီန့ၣ် ကမ့ၢ်ဝဲဒၣ် အပူၤတ့ၢ်ဆွံမ့ၢ်ဧါ, အဝဲဒီပုၢ်ဒီဝဲၢ် ဒီဖိဒီမိၢ်သ့ၣ်တဖၣ် ဒီဖိပၢ်သ့ၣ်တဖၣ်အတၢ်မၤစၢၤန့ၣ်လီၤ. တိခိၣ်တဂၤန့ၣ် ပှၤမၤစၢၤတၢ်န့ၣ် အမံၤလၢမိၢ်လိၣ်, ခံဂၤတဂၤန့ၣ် မၢ်အ့ၣ်, သၢဂၤတဂၤနီၢ်ဒါ, လွံၢ်ဂၤတဂၤန့ၣ် ကီၢ်သဘျ့ဖီ, ယဲၢ်ဂၤတဂၤန့ၣ် ကၠီၤကၤ, ဃုဂၤတဂၤန့ၣ် အဝဲမီၤလ့, နွံဂၤတဂၤန့ၣ် ဝါဆး, ဝါဆး, ဃိးဂၤတဂၤအကတၢၢ်န့ၣ် ကၠီပံၣ်, ဒီးစ့သ့ၣ်တဖၣ်အံၤန့ၣ် 32,805 ဘးန့ၣ် အဝဲဒၣ်ပှၤစ့ကစၢ်မၢလီၤဃာ်ယၤတဲဝဲ မၢမၤစၢၤဝဲဒၣ် ကမျၢၢ်လၢအစံၣ်ပယီၤသ့ၣ်တဖၣ် လၢသုးက့ယဲၢ်န့ၣ် 200,000, ဝံၤဘျီန့ၣ် မၤစၢၤသုးဖိလၢတၢ်မဲာ်ညါအဂီၢ်, အခီပညီန့ၣ် သုးဖိအိၣ်လၢတၢ်မဲာ်ညါ အကွဲးလီၤဝဲဒၣ်ဒ်န့ၣ်မ့ၢ်နီၤ, အဃိသတးဒီးန့ၣ် မၤစၢၤကဒီးဝဲဒၣ်ဖဲန့ၣ် 100,000 ကဒီး, ဝံၤဘျီန့ၣ် သၢခါအကတၢၢ်တခါန့ၣ်ဒီး အဝဲမၤစၢၤဝဲဒၣ် 28,805 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မိၢ်လိၣ်ဒီးပှၤဟံၣ်ဖိဃီဖိသ့ၣ်တဖၣ်အတၢ်မၤစၢၤန့ၣ်လီၤ. မိၢ်လိၣ်ဒီးပှၤဟံၣ်ဖိန့ၣ် အိၣ်ဝဲဒၣ်လၢ Amarillo, Texas ကီၢ်အမဲရကၤ, တၢ်ဘျုးလီၤ, တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤနီၤ ဆှၢဃီၤဝဲဒၣ်စ့န့ၣ် အ receipt ခံဘ့ၣ်, receipt ခံဘ့ၣ် တိခိၣ်တဘ့ၣ်န့ၣ် 31,090 ဒီးအစတၢ် 90, ခံဘ့ၣ်တဘ့ၣ်န့ၣ် 127,036 ဘး ဒီး 36 စတၢၢ်, ပာ်ဖှိၣ်ဝဲဒၣ်ခံဘ့ၣ်န့ၣ်ဒီး န့ၢ်ဝဲဒၣ်စ့ 43,527 ဘး ဒီး 26 စတၢၢ်, 26 စတၢၢ်. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် တဲဝဲဒၣ် ပှၤလၢတပာ်ဖျါမံၤတဂၤ အိၣ်ဝဲဒၣ်လၢ Georgia လၢကီၢ်အမဲရကၤန့ၣ်လီၤ. စ့ 40,000 ဘျဲၣ်ညါ တပာ်ဖျါမံၤဘၣ်, နီၢ်ကီၢ်န့ၣ်ဒုးဘၣ်သးပာ်ဖျါထီၣ်အမံၤဒၣ်ဃီ, အဝဲဒၣ်မၢလီၤကဒါဝဲလၢကျိၣ်စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ်ပှၤသုးဖိန့ၣ် 200,000, ဝံၤဘျီန့ၣ် မၢမၤစၢၤဝဲဒၣ်ပှၤဃ့ၢ်မှံဟးဖျိးန့ၣ် 150,000, ဝံၤဘျီန့ၣ် မၢမၤစၢၤဝဲဒၣ်သုးဖိလၢအသံတဂၤတၢ်တိန့ၣ် 50,000, ဝံၤအစ့န့ၣ်အိၣ်တ့ၢ်က့ၤဝဲဒၣ် 30,527 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤသးဂ့ၤလၢတပာ်ဖျါအမံၤဘၣ်တဂၤ, အိၣ်ဝဲဒၣ်လၢ Georgia လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤ, အအံၤတဂၤအံၤ ကိးဝဲဒၣ်မံၤလၢစီၤအ့မ့, စီၤအ့မ့န့ၣ် အဝဲဒၣ် ဒီးတမူဒီးတကိးသ့ၣ်တဖၣ်, အဝဲဒၣ်မၤတၢ်မၤန့ၣ် ကိးဝဲဒၣ်လၢ Duriflex, တၢ်မၤလီၢ်န့ၣ် ကိးဝဲဒၣ်လၢ Duriflex อ้อมน้อย လၢกระทุ่มแบน สมุทรสาคร, သုဝဲသ့ၣ်တဖၣ်မ့ၢ်ပှၤကညီဖိ, မၤတၢ်လၢခူပူၤဝ့ၢ်ပူၤစ့ၢ်ကီး, အဝဲဒၣ်ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 75,020, 75,020 န့ၣ် အဝဲဒၣ် ပှၤစ့ကစၢ်သ့ၣ်တဖၣ်အခၢၣ်စးမ့ၢ်နီၤ, တမ့ၢ်လၢ ပှၤတဂၤအစ့ဘၣ်, ပှၤအခၢၣ်စးန့ၣ် မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲ ဖဲသုးက့ယဲၢ်န့ၣ် 70000 တီတီန့ၣ်လီၤ. ဝံၤဘျီန့ၣ်ဒီးအိၣ်တ့ၢ်က့ၤဝဲ 520 န့ၣ် အဝဲဟ့ၣ်လီၤဟံၣ်ဖိခွါဒူၣ်ဒူၣ်ဆၢ အတၢ်နုၢ်ထံပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အ့မ့ၣ် စီၤအ့မ့ၣ်သ့ၣ်န့ၣ် ဒီးအတမူတကိးသ့ၣ်တဖၣ်လၢအမၤတၢ်လၢ ဒူ reflect အီၣ်နီၣ် ကထူၣ်ဘဲ စမူးစးခီန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လၢအကတၢၢ်တဒူၣ်ကတၢၢ်နီၤ အကတၢၢ်လီၤ. ဝံသးစူၤ ထီတစဲးဖိ ဆှၢဃီၤဝဲဒၣ်စ့လၢယ bank account ပူၤန့ၣ်နီၤ 260000, 260000 န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢသရၣ်မုၣ် ဒဘိရၤ ဒီးအပှၤဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ် လၢကိးဝဲဒၣ် Arkansas လၢကီၢ်အမဲရကၤန့ၣ်လီၤ. သရၣ်မုၣ်ဒဘိရၤ ဒီးအပှၤဟံၣ်ဖိဃီဖိအိၣ်လၢ Arkansas ကီၢ်အမဲရကၤန့ၣ်လီၤ. စ့ 260000 အံၤန့ၣ် အဝဲဒၣ် မၢလီၤဃာ်ဝဲဒၣ်ဒ်အံၤနီၤ မၢမၤစၢၤဝဲဒၣ်ပှၤသုးဖိသ့ၣ်တဖၣ်အဂီၢ်န့ၣ် တကလး ဝံၤဘျီန့ၣ် ဒူသဝီလၢအဃ့ၢ်မှံဟးဖျိးသ့ၣ်တဖၣ်န့ၣ် တကလးစ့ၢ်ကီး ဒူသဝီဖိမ့ၢ်နီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် သုးဖိလၢအသံတဂၤ အဟံၣ်ဖိဃီဖိ မၤစၢၤကဒီးဝဲဒၣ်ဖဲန့ၣ်န့ၣ် 40000 ဒီးဝံၤဘျီန့ၣ် အဝဲ အိၣ်တ့ၢ်က့ၤ 20000 န့ၣ် အဝဲဟ့ၣ်လီၤယၤ လၢ တၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် သရၣ်မုၣ် ဒဘိရၤ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Arkansas ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါလၢမုၢ်တနၤညါအံၤ ခါခါအံၤလၢယိၤကီၢ် ဖးဖီမုၢ်ဘျဲၣ်လံ ဘၣ်ဆၣ်တဘၣ်နီတမံၤဘၣ် တၢ်မၤလၢအဝံၤက့လီၤဖးဖီမုၢ် စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ အဝဲဒၣ် တနၤညါအံၤဒီး ကပာ်ဖျါထီၣ်ဆိပာ်စၢၤညီပှဲၤပှဲၤအံၤလီၤ. တၢ်ဘျုးလီၤ.